ဂီၤနံၤဟါလၢအဂ့ၤကိးဂၤလီၤနီၤ. အအံၤန့ၣ် ယကတဲကဒီးယဲပူဖိတဖျၢၣ်နီၤ. ပူဖိတဖျၢၣ်အံၤန့ၣ် အတဲဒၣ်ဘၣ်ဃးလၢပှၤအူ တၢ်အူတၢ်ပီနီၤ, လၢပှၤအူသံလိာ်သး ပှၤလိၣ်သံလိာ်သးနီၤ. ဒီးအဝဲအသးတမုာ်ဝဲညီဘၣ်အဃိန့ၣ် အအူသံဝဲဒၣ်နီၤ. တုၤခံလီၤန့ၣ် ပှၤကဲဝဲအိၣ် ပှၤမၤပျၢ်ဝဲအိၣ်အဃိန့ၣ်နီၤ အတၢ်က့ၤဘၣ်က့ၤအကစၢ်ဒီးဘျီ အကစၢ်န့ၣ်ဘၣ်သံဝဲလီၤနီၤ. တဲဝဲဒၣ်တၢ်တဲအိၣ်ဝဲဒၣ်တဘျီနီၤ, သရၣ်အိၣ်ဝဲဒၣ်တဂၤနီၤ, အကဲဝဲကသံၣ်သရၣ်လီၤ အမံၤလၢဖးကီနီၤ. တၢ်လၢကသံၣ်သရၣ်ဖးကီတဂၤအံၤန့ၣ် အဝဲဖျဲးဒိၣ်မးဘၣ်ဃးလၢကသံၣ်ဖီၣ်တကပၤမး, အဝဲတၢ်လၢ်တခါအံၤ အဝဲမၤဝဲဒၣ်ဖျဲးမးနီၤ. ပှၤအိၣ်ဘူးလၢ တခွဲတခီၣ်န့ၣ် အတၢ်ဖျဲးဒ်သိးအိၣ်နီတဂၤဘၣ်နီၤ. ပှၤဖီၣ်ကသံၣ်တၢ်မၤဒ်သိးတအိၣ်ဘၣ်မး. အဝဲမၤဝဲကသံၣ်လၢ ဘၣ်ဃးလၢကသံၣ်ဖီၣ်ကသံၣ် သ့ၣ်ဂံၢ်ဝၣ်စဲနီၤ, သ့ၣ်လၢ်ဝၣ်လၢ်သ့ၣ်တဖၣ်န့ၣ် ဒီးပှၤတဝီဖိဖဲအဘူးတံၢ်န့ၣ် တၢ်မ့ၢ်ဆိၣ်က့ဆါဘီန့ၣ် အဝဲလဲၤဟံးအီၣ်ကသံၣ်ဖဲ သရၣ်ဖးကီန့ၣ် အါတက့ၢ်လၢတၢ်ဘျါလီၤနီၤ. တုၤက့ဘျီအဝဲသုတဲတီလိာ်သးနီၤ. တဲဝဲအသရၣ်န့ၣ် အယါဒၣ်ဘျါနၢ်အီၣ်ဘူၣ်အဃိန့ၣ် အဝဲတဝီလၢအယံၤသ့ၣ်တဖၣ်န့ၣ် အဝဲတၢ်ဟဲလၢအအိၣ်လီၤနီၤ. ဒီးဒဲသရၣ်ဖးကီန့ၣ် အအိၣ်လၢအမါနီၤ. အသုအဲၣ်လိာ်သးန့ၣ်ဘျုးနံၣ်လံနီၤ. အဲၣ်လိာ်သးန့ၣ် ခံနံၣ်သၢနံၣ်လံ. နာ်က့သ့ၣ်န့ၣ် အမါန့ၣ်တဒၢဒံးဘၣ်နီၤ. အမါန့ၣ်ဘၣ်ဒီးအဒၢကီက့ၤ. ဘျီအမိၢ်အပၢ်န့ၣ် တၢ်ဟဲအိၣ်လီၤအီၤနီၤ. အဝဲဒၣ်သရၣ်ဖးကီအမံၤပှၢ်န့ၣ် တၢ်ဟဲအိၣ်လီၤ. အသုအိၣ်ဒၣ်လွံၢ်ဂၤန့ၣ် အမံၤပှၢ်ပိာ်ခွါဒီးတၢ်မၤစၢၤလီၤဝဲ သရၣ်ဖးကီတၢ်မၤန့ၣ်နီၤ. ဒ်သိးပှၤမ့ၢ်ဟဲပှ့ၤအီၣ်ကသံၣ်ဒီး အဝဲဘိၣ်လီၤစၢၤဝဲဒၣ်ယဲန့ၣ်မး. ဒီးသရၣ်ဖးကီန့ၣ် အမ့ၢ်ပှၤလၢသူၣ်ဂ့ၤသးဝါအဃိန့ၣ် ကသံၣ်ကပၢ်န့ၣ် တဆါဝဲပှ့ၤဒိၣ်ဒိၣ်ဘၣ်နီၤ. ဆါဝဲပှ့ၤဘၣ်အီၤလီၤ. ဒ်သိးပှၤဖှီၣ်ဖိယာ်ဖိသ့ၣ်ပှ့ၤအီၣ်ဝဲကန့ၢ်အဂီၢ်မး. ဒီးတဘျီတခီၣ်န့ၣ်ဒဲး ပှၤလၢအသ့ၣ်ညါက့ၤသရၣ်အဘျုးအဖှိၣ်မး ဆိကမိၣ်အီၤ သရၣ်အဃိန့ၣ် သးတၢ်ဆါဘျါဝဲနီၤ. မ့ၢ်လၢသရၣ်အဃိန့ၣ် သးဒံၣ်သးဖိတၢ်ဆါဘျါက့ၤ. မ့ၢ်လၢသရၣ်ဂၤအဃိန့ၣ် ဒ်သးမိၢ်သးပၢ်တၢ်ဆါဘျါက့ၤ သးပုၢ်သးဝဲၢ်သ့ၣ်န့ၣ် တၢ်ဆါဘျါအဃိန့ၣ်နီၤ. အဝဲမဲာ်နံၤအီၣ်တၢ်ဒိးတၢ်လၣ်န့ၣ်နီၤ ဟဲကၠီဒိးအီၣ်ဝဲသရၣ်ဖးလီက့ၤနီၤ, ဖးကီက့ၤနီၤ. ဘျီ ဒ့ဖိညၣ်ဖိသ့ၣ်ဟဲကၠီဒိးအီၣ်ဝဲနီၤ. ဒီးမ့မ့ၢ်လၢအမါတခီန့ၣ် လၢအမိၢ်န့ၣ်နီၤ ဖီၣ်ဝဲတၢ်မၤဖဲဟံၣ်ပူၤန့ၣ်လီၤနီၤ. သုအိၣ်ဝဲဒၣ်လွံၢ်ဂၤန့ၣ်မုာ်မး. ဒီးဒဲသရၣ်ဖးကီအမါန့ၣ် ညါဘီၣ်ဃး မုၣ်ကနီၤဃးန့ၣ်မး. အဒိၣ်တၢ်ဂ့ၤအဃိန့ၣ် ပှၤပိာ်ခွါန့ၣ် ဟဲစးဘၣ်ဘျုးဂၤညါ. နာ်က့သ့ၣ်တကနၣ်ဃုဝဲဘၣ်နီၤ. လၢအကျါန့ၣ်အိၣ်ဒၣ်လၢ အဝဲဒၣ်ဖးယိၤတဂၤက့ၤနီၤ. ဖးယိၤန့ၣ်ဟဲစးအဲၣ်ဘၣ်ဝဲဒၣ်သရၣ်ဖးကီမါနီၤ. နာ်က့န့ၣ် သရၣ်ဖးကီမါတနၢ်ဃုဘၣ်အဃိန့ၣ် တုၤလၢသရၣ်ဖးကီမါ ဒိးတ့ဒိးဖျီသးလၢ သရၣ်ဖးကီလီၤဒီး အဝဲန့ၣ်လဲၤမၤလၢတၢ်ဘူၣ်တၢ်ဘါတခီမး လဲၤအိၣ်လၢဖၠၣ်န့ၣ် ဘၣ်လၢအနံၣ်တနံၣ်ဘျဲၣ်ညါတဲဝဲ. တုၤချီအဝဲဟဲက့ၤအဲၣ်က့ၤအမါနီၤ. ဟဲက့ၤအဲၣ်မါဖဲတဝီပူၤန့ၣ်ဒီး အမါန့ၣ်ဒၢလံ အတၢ်ဒၢပှၢ်လံနီၤ. ဒီးဒဲသရၣ်ဖးကီမါန့ၣ် အဝဲနံၤအီၣ်တၢ်ဆါတခိၣ်, နံၤအီၣ်တၢ်ဆါတခိၣ်န့ၣ် လီၤလိၢ်လီၤလးမး မုၢ်ဆါဃီန့ၣ် တၢ်တဘၣ်နီတမံၤဘၣ်. မုၢ်နၤဃီန့ၣ် အဝဲဟၢဖၢဆါထီၣ်နီၤ. ဒီးတၢ်တနၤန့ၣ် တဲဝဲဟၢဖၢဆါထီၣ်ဝဲယါနးနးကျံၤကျံၤလီၤ. မုၢ်ဟါလီၤန့ၣ် တဒၣ်န့ၣ် ကလံၤဟဲဖးဒိၣ်, ဘျီ အဝဲတၢ်ခံးသူလီၤဒ်သိးမူခိၣ်ကစူၤအတစူၤဘၣ်ဖဲန့ၣ် ဘျီအသုပ့ၤဃာ်ဝဲကျဲန့ၣ်နီၤ. ပ့ၤဃာ်ဝဲကျဲဝံၤလီၤန့ၣ် အိၣ်ဒီးန့ၣ်ဝဲထိၣ်ကူငီၢ်တဘ့ၣ်န့ၣ် တၢ်ကိးထီၣ်နီၤ. ဖဲထိၣ်ကူငီၢ်ဘ့ၣ်န့ၣ်ကိးလီၤန့ၣ် တဒၣ်ထွံၣ်သ့ၣ်တဖၣ်န့ၣ် မီတၢ်အိၣ်ယူၤတၢ်ဖဲန့ၣ်လီၤ. ဖဲန့ၣ်လီၤန့ၣ် အဝဲ အသုဆိကမိၣ်အ့ တဒၣ် အဝဲတၢ်သံတၢ်ဆါကအိၣ်ထီၣ်မး တုၤလၢအဝဲထွံၣ်အိၣ်ယူၤ ထွံၣ်မီတၢ်လၢထိၣ်ကူငီၢ်ကိးကဲဘျီနီၤ. ဖဲန့ၣ်လီၤန့ၣ် သရၣ်ဖးကီအမါန့ၣ် အဝဲပၢဆါထီၣ်မဲာ်ချံန့ၣ်နီၤ, အတၢ်ထံလီၤလီၤလၢသွံၣ်န့ၣ်လီၤ. အမိၢ်န့ၣ် ကဘၣ်ဆှးန့ၢ်အဖိမုၣ်န့ၣ် တလီၢ်လီၢ်တလီၢ်လီၢ်လီၤနီၤ. အဖိမုၣ်တၢ်ဆါအီၣ်အဃိန့ၣ် အဝဲမံတပူၤဃီလၢအမိၢ်မး. မ့ၢ်အပၢ်န့ၣ် ဆ့ၣ်နီၤကွၢ်ဖိန့ၣ် မၤစၢၤတဘၣ်နီတမံၤဘၣ်. သရၣ်ဖးကီဒီးအဝဲ ပှၤဟဲလီၤအိၣ်န့ၣ် အဝဲဟဲဟဲတုၤလၢမုၢ်ဟါလီၤနီၤ. ပှၤက့ၤလၢလီၤဝဲလုၢ်ထံလုၢ်နိန့ၣ် အဟဲက့ၤထီၣ်ဝဲလၢအမါအိၣ်န့ၣ်, အတဲအမံၤပှၢ်န့ၣ် တဲဝဲ, တဲမ့ၢ်အဲၣ်ဒိးမံမံနီၤ တဲဝဲ သးကအိၣ်ဂုာ်သးမၤဒၣ်ဝဲနီၤ. ဘျီအဝဲဘၣ်ကိးမံဒီတနၤကျၢၤလီၤနီၤ. ဒီး မၤဒီးလၢခံတနၤဒီးကဲန့ၣ်တဲဝဲ, မၤလၢခံတနၤကဲန့ၣ်ဘျီဒီး အသုတဲလိာ်သးမ့ၢ်ပှၤအူအလိၣ်ဂၤဂၤဟီဧါတဲဝဲ. ဒီးမ့ၢ်အူမ့ၢ်လိၣ်လဲၣ် တဲဝဲဒၣ် သးမၤဒီးတၢ်ဟးမၤ ဟးမၤအၢမၤသီတအိၣ်မုာ်ဒၣ် အိၣ်ထဲသးတဂၤလီၤ. မ့ၢ်သးမၤတၢ်လၢကသံၣ်တၢ်မၤက့ၤ ပှၤကွၢ်သးတမုာ်ဘၣ်အိၣ်ဟီဧါတဲဝဲနီၤ. နာ်က့သ့ၣ်န့ၣ် ပတဲတသ့ဘၣ် တဲဝဲဒၣ် ပှၤကညီန့ၣ် ပှၤအဲၣ်ပှၤအိၣ်န့ၣ် ပှၤသးဟ့ပှၤအိၣ်လီၤ. အဃိန့ၣ် လၢဂီၤန့ၣ် တဲဒၣ်ပ ကလဲၤလၢအဝဲသီခါအိၣ်နီၤ, လဲၤသံကွၢ်သံဒိးဝဲသီခါနီၤ, ဘၣ်သ့ၣ်သီခါကသ့ၣ်ညါဝဲနီၤ. ဒီးအလဲၤသီခါအိၣ်လီၤဒီး တဲဒၣ်သီခါတဲဒၣ်မ့ၢ် အဝဲအဘၣ်ပှၤအူပှၤလိၣ်အီၤမး, နာ်က့သ့ၣ်သးမၤပျၢ်တသ့ဘၣ် တက့ၤအီၣ်ဘၣ်စၢၤအဝဲဒၣ်ဟု အဝဲထံအူတခါအံၤနီၤ. ဒီးမ့မ့ၢ်လၢ သရၣ်ဖးကီအမံၤပှၢ်ပိာ်ခွါန့ၣ် တဲဒၣ်သးတကိးအိၣ်တဂၤနီၤ လၢအသ့တၢ်အူတၢ်ပီန့ၣ် အဃိန့ၣ် သးကလဲၤကိးန့ၢ်အီၤနီၤ. ဘျီ အဝဲလဲၤကိးဝဲဒၣ်န့ၣ်နီၤ, ဖးကီတဲဒၣ်လဲၤကိးအီၤတဲဒၣ်နီၤ အယါသးမၤမ့ၢ်ဘျါန့ၣ်ဘၣ်လီၤ, ကျိၣ်စ့န့ၣ် အလိၣ်ဘၣ်ထဲလဲၣ်န့ၣ် သးကလီၤဒၣ်ဝဲနီၤ, သးမၤမ့ၢ်ဘျါန့ၣ်ကဲလံတဲဝဲနီၤ. ဒီးဖဲန့ၣ်ဘျီတၢ်တနၤန့ၣ် မုၢ်ဟါလီၤန့ၣ်မး ပှၤဟဲအိၣ်ကိးဒီးအိၣ်ဒီဒူၣ် ဟဲဟံးကသံၣ်ပာ်န့ၣ် လၢအကျါန့ၣ် ပာ်ဒီးဝဲ တၢ်တဂၤန့ၣ်နီၤ, ဖးယိၤတဂၤန့ၣ်နီၤ. ဖးယိၤန့ၣ် ဟဲဆ့ၣ်နီၤအိၣ် ပှၤက့ၤလၢလံအတက့ၤတဘၣ်, ဘျီအစး ဒီးသးဟဲဆ့ၣ်နီၤဖးယံာ်လံ ဖါတံၢ်အတၢ်လဲၤဖဲလဲၣ် တဲဝဲတၢ်နံၤညါအံၤ. ဘျီမုၢ်ဂၤတဲဝဲ အတၢ်လဲၤလၢတကိးအိၣ်မး အတၢ်တဟဲက့ၤတဘၣ်. အီ ကဲန့ၣ်ဟီတဲဝဲ, အအံၤမုၢ်ဂၤတ့အီၣ်အဝဲကိၣ်တကွံသၣ်အံၤ တဲဝဲ, နအီၣ်ယၤ, သးတအီၣ်ဘၣ်မုၢ်ဂၤတဲဝဲ. ဒီးနအီၣ်မ့ၤတပှၤယၤ ဖိဒိၣ်ခွါတဲဝဲ, တၢ်ထံၣ်ဝဲအမ့ၢ်ပှၤကညီလၢ တဲတၢ်မုၢ်ရ့မုၢ်တဂၤအံၤလီၤမး, အသုတဲတကိးဝဲဒၣ်န့ၣ် အိၣ်တကၠိၢ်လီၤန့ၣ်နီၤ. အဝဲ ဖးကီ ပၢ် အမံၤပှၢ်န့ၣ် အဝဲဟဲက့ၤလၢအတကိးအန့ၣ်လံနီၤ. အတကိးအန့ၣ် မ့ၢ်ပှၤကညီလၢဖးဒိၣ်ဖးထီနီၤ, လၢခါဆူခါမွဲလၢခိၣ်သူခိၣ်လၢ်ဖးထီလီၤ. အခိၣ်သူဒီးတၢ်ဝါကဲးကဲးလံနီၤ, အဝဲဝံလၢထၢၣ် ဖးဃးတဖျၢၣ်ဖဲန့ၣ်န့ၣ်, တုၤလၢအဟဲထီၣ်လီၤန့ၣ် အဝဲကွၢ်လီၤဝဲဒၣ်ဖးယိၤန့ၣ် အဝဲသ့ၣ်ညါဝဲတထံၣ်ဃီလီၤနီၤ. မ့မ့ၢ်လၢဖးယိၤဒီးထံၣ်လၢပှၤတမှံၤဟဲထီၣ်လီၤ အဝဲက့ၤလီၤလီၤနီၤ, တၢ်ပှၤဂၤန့ၣ်က့ၤလၢာ်လံက့ၤဒီး ဘျီပှၤက့ၤလၢာ်လံန့ၣ် သရၣ်န့ၣ်တဲအီၤဒၣ်, တဲအီၤပှၤမုၣ်ကီၢ်တဂၤန့ၣ် တဲဝဲ အသ့တၢ်အူတၢ်ပီတဲဝဲနီၤ, အတၢ်အူတၢ်ပီန့ၣ်ဆူၣ်မး, ဒီးပှၤလၢအမၤနဖိမုၣ် မၤဆါနဖိမုၣ်န့ၣ်မ့ၢ်ပှၤတဂၤအံၤလီၤနီၤ. ဘျီသုဖုဘၣ်သးနီၤ တလီၤနာ်အီၤနီတစဲးဘၣ် ပှၤတဂၤလၢ အခုမၤဘၣ်တၢ်ဘူၣ်တၢ်ဘါနီၤ, မၤတၢ်လၢအဂ့ၤ နကွၢ်လၢမဲာ်သူမဲာ်သၣ်ဒီးအသူၣ်ဒိၣ်သးဟ့တၢ်တအိၣ်ဘၣ်န့ၣ်နီၤ, အမၤတၢ်ကဲဟီနီၤ. အဃိန့ၣ်နီၤ အဝဲ အကယါဘျါဝဲဒၣ် သရၣ်ဖးကီမးလီၤ. ဘျီအအိးထီၣ်ဘၣ်ကျဲဘျီဒီး အမၢသရၣ်ဖးကီမးန့ၣ် ဆ့ၣ်နီၤညိၣ်လီၤခီနီၤ. ဘျီဝဲထုးထီၣ်ပနဲနမူန့ၣ် 16 ဘိ ဘျီထူဖၣ်သၣ်မဲာ်ထီၣ်ဘျီလဲၤဆှီးလီၤဝဲနီၤ. ဘျီအထုးထီၣ်အဒီတၢ်အူတၢ်ပီန့ၣ် ဘျီအဝဲဖျးလီၤဝဲခိၣ်န့ၣ်, အဖျးလီၤဖဲအဝဲဒၣ်ပှၤဆါခိၣ်န့ၣ်ကဲးကဲး လၢချၢဃံန့ၣ်ကဲးကဲး ဘျီမၤလီၤဝဲလၢခီၣ်လၢ်ဃီန့ၣ်, ဖဲဘျီန့ၣ် အဝဲတူၢ်ဘၣ်တၢ်နးမးနီၤ. အဝဲသရၣ်ဖးကီမးနီၢ်လါဖိန့ၣ် တူၢ်ဘၣ်တၢ်နးမး ဟၢဖၢန့ၣ် ဆါဒိၣ်ထီၣ်တဲဝဲ, အဝဲအခီၣ်န့ၣ်လီၤဒ်သိးတၢ်ဆူလၢထးန့ၣ်လီၤ. အဝဲဂဲၤပျုၢ်ယါနီၤ, ဂဲၤပျုၢ်လီၤန့ၣ် ဘိးအီၤလီၤလၢအသွံၣ်န့ၣ် လီၤဖဲလၢ အသွံၣ်သူသူအီၤလီၤ အသွံၣ်ဂီၤဂီၤန့ၣ်လီၤနီၤ. ဘျီဖဲန့ၣ်အဝၤန့ၣ် အသးကညီၤဘၣ်မါယါ, အဆွါန့ၢ်ဝဲအသွံၣ်သွံၣ်န့ၣ်, ဘျီအတၢ်ဂဲၤပျုၢ်ဒိၣ်ထီၣ်ဘျီဒီး သရၣ်န့ၣ် ဒိးလ့အီၤလၢဖဲပညီၢ်သံတဘိနီၤ. ဘျီအဂဲၤပျုၢ်အကိးဒၣ်တကဲဘၣ် တဲဒၣ်မ့ၢ်သးကသံလီၤဧါနီၤ တဲန့ၣ်, ဘျီသရၣ်တဲတမ့ၢ်ဘၣ် ပှၤကသံန့ၣ်တမ့ၢ်နၤဘၣ် ကဘၣ်မ့ၢ်လၢပှၤလၢအမၤဆါနၤတဂၤန့ၣ်လီၤနီၤ. ခဲအံၤဒီးအတၢ်ကက့ၤကဒါလၢကစၢ်အိၣ်လီၤမး, ဘျီအဖိ အဝၤလၢအမိၢ်အပၢ်န့ၣ် အတၢ်အဲၣ်ဒိးလဲၤဖီၣ်ဃာ်မး အဝဲအတူၢ်တၢ်ဆါန့ၣ်, နာ်က့သ့ၣ်သရၣ်တအဲၣ်ဘၣ်တဲဝဲဖီၣ်စိၤတဂ့ၤ တဲဒၣ်တၢ်က့ၤဂီၤလၢကစၢ်အိၣ်ခါန့ၣ်လီၤ. တကၠိဘျီန့ၣ် အဝဲ လါဖိန့ၣ် တူၢ်ဘၣ်ဝဲအတၢ်ဆါန့ၣ် တအိၣ်နီတမံၤလၢၤဘၣ်နီၤ တၢ်ဘျါ, ဖဲဘျီသရၣ်ပ့ၤဝဲကျဲန့ၣ်လီၤ. သရၣ်တဲဝဲခဲအံၤကီး သုသ့ၣ်ညါဘၣ်လီၤ မတၤဂၤလဲၣ် မတၤဂၤလဲၣ်န့ၣ်, တကၠိဖိန့ၣ် တနၣ်ရံၣ်တတုၤဝဲဒံးဘၣ်တဲဝဲ, ပ ပှၤဟဲစံၣ်ကိးတၢ်သီၣ်တဂၤနီၤ. ဘျီသရၣ်ဖးကီန့ၣ် လဲၤလီၤဝဲဒၣ်န့ၣ်, လဲၤလီၤဒီးကွၢ်ဒၣ်မ့ၢ်လၢအဝဲဖးယိၤအပၢ်လီၤနီၤ. ဘျီသံကွၢ်န့ၣ် မတၤဒုးဂ့ၢ်ကဲထီၣ်သးလဲၣ်နီၤ. ဘျီတဲဒၣ်သးဖိခွါ ဆိးက့နၤမးတဲဝဲ, မုၢ်ဆါခီန့ၣ် အဘၣ်နီတမံၤဘၣ် ခဲအံၤန့ၣ် အလီၤသိးလၢအဘီၣ်လီၤ သွံၣ်မဲာ်ချံသွံၣ်လီၤဟၢဖၢဆါတဲဝဲ. ဘျီဖးကီဒုးသ့ၣ်ညါဝဲသၢနီၤ, ဟ့ၣ်လီၤဝဲကသံၣ်ကပၤဖဲ အီၣ်ဝဲဘီၣ်စူဘီၣ်စၢ်အီၣ်စ့မုၢ်အံၤလီၤသၢ, ဘျီစးဝဲဒၣ်ပှ့ၤထဲလဲၣ်နီၤ. ဘျီသရၣ်ဖးကီတဲတလိၣ်ဘၣ် က့ၤကၠီၣ်ဆူန့ၣ်အီၣ်က့ၤဒိးအီၣ်ဟီနီၤ. နာ်က့သ့ၣ်န့ၣ် ဖးကီတဲဒၣ် အအီၣ်နာ်က့ကသံၣ်သ့ၣ်န့ၣ် အတကျၢၤလၢၤဘၣ်ဒၣ်နီၤ. အအီၣ်နာ်က့ကသံၣ်န့ၣ် အတၢ်တဘျါဘၣ်မး တၢ်ဆါဒိၣ်ဒိၣ်တဲဝဲ, ခီမ့ၢ် အတၢ်အူတၢ်ပီလၢအကစၢ်န့ၣ် အဝဲအတၢ်က့ၤဘၣ်ဝဲန့ၣ်. ဘျီ မ့မ့ၢ်လၢဖိဒီးဝဲပျံၤတၢ်ယ့ၣ်နီၤ, တဲမ့ၢ် ပကဒဲးဘးဘၣ်ဖုးဧါနီၤ ပမၤတၢ်ယ့ၣ်. ဘျီအဝၤတဲဒဲးဘးဘၣ်တၢ်အကူၣ်ဝဲဆိဒီး အကူၣ်ဝဲဆိလီၤဒီး ပမၤက့ၤဘျီတၢ်က့ၤဘၣ်ဝဲကစၢ်န့ၣ်ဒီးဘၣ်တူၢ်ဝဲန့ၣ်နီၤ. တုၤလၢမုၢ်ဝါန့ၣ်နီၤ, ပှၤလဲၤကွၢ်ဒီး ဖးယိၤန့ၣ်ဒီးအသံဝဲဒၣ်န့ၣ်နီၤ. သံဝဲဒၣ်န့ၣ် ပှၤသးကညီၤဘၣ်အမါဒိၣ်မးနီၤ. တၢ်အမါဒီးမိၢ်ဒၢအဖိကအိၣ်လီၤအဝၤဘၣ်သံတၢ်. ဘျီဖဲန့ၣ်န့ၣ် လါဖိန့ၣ်သးကညီၤဘၣ်ဝဲက့ဘျီ, လဲၤဟ့ၣ်လီၤဝဲကျိၣ်စ့ဒ်သိးဒ်အိၣ်ဖိအိၣ်ဘျီန့ၣ် အကန့ၢ်သူဘၣ်ဝဲအဂီၢ်မး. ဘျီလဲၤဘါဝဲပှၤကၠိၣ်န့ၣ်က့ ဘျီဃ့ပျၢ်ဝဲတၢ်ကမၣ်မး, လၢတၢ်အဲၣ်ဘၣ်ဝဲအဲၣ်ဆၢဝဲဒၣ်တသ့ဘၣ်ယဲန့ၣ်. ဘျီဒီး မ့ၢ်သရၣ်လၢဟဲမၤဘျါတၢ်တဂၤန့ၣ်နီၤ. ဘျီတဲဝဲလၢခံန့ၣ် သုမ့ၢ်လိၣ်ဘၣ်တၢ်မၤစၢၤကဒံကဒါန့ၣ် တဲဝဲ လဲၤကိးသးသ့ထီဘိလီၤဒၣ်နီၤ. ဘျီပှၤကဟ့ၣ်လီၤအပှဲၤန့ၣ် လၢအပီၢ်န့ၣ် အတဟံးဝဲဘၣ်. အဟံးခီလီၤဝဲဒၣ်တဘၣ်လီၤနီၤ. ဘျီဝဲက့ၤဝဲဒၣ်လၢဟံၣ်လီၤနီၤ. တုၤလၢခံဘျီအသုအိၣ်ဝဲဒၣ်ဒူၣ်န့ၣ်လၢမုၢ်မုၢ်ခုၣ်ခုၣ်န့ၣ်လီၤနီၤ. တၢ်တဲဖျၢၣ်ဒီးအကတၢၢ်ဝဲဖဲအံၤလီၤ. တၢ်ဘျုးလီၤနီၤ.